ဒီးစးထီၣ်ဆဲးလံ စးထီၣ်ကွဲးလံ ပနူၤထီၣ်လံ ဘၣ်ပှၤရဲၣ်ပှၤတူၢ်တၢ်ဖးကဲပိာ်ခွါ ပှၤန့ၣ် ပှၤဆဲးလၢမဲာ်ထံပူၤလီၤန့ၣ် ဆဲးဝဲဒၣ် အဝဲဒၣ်ကမၤဝဲဒီး ချၢဃံလိာ်ကမၤဝဲဒီး ကညီနီၣ်တယၢ်တဘ့ၣ်ဝဲဒၣ် ကဲ ကီလၢက့ၤနီၤ ဒီပုၢ်ဒီဝဲၢ်ကိးဒံကိးဂၤဒဲး တဂီၤညါအံၤခီဒုး ဝဲဒၣ်ပုၢ်ဒ့မူဒါနီၤ ဟဲက့ၤလၢအီစထြ့လယါဒီး ကဟဲဆဲးကံၢ်ဆဲးဝ့ၤအလိၤစဲးဖိ ကဆဲးတၢ်မတၤဒုးလဲၤခဲကီၢ် ပလဲၤကွၢ်သကိး နကီၢ်ဆါန့ၣ်ယီၤဝဲဒၣ် မ့ၢ်ဝဲသၢ ပိာ်ခွါဒီး ဒ်ကကွဲးကံၢ်ကါလဲၣ် နကဟဲက့ၤဆဲးနယီၢ်န့ၣ် နဃ့ခွဲးလၢနမါဝံၤလံမ့ၢ်ဧါ ဃ့ခွဲးဘၣ်ဘၣ် ဆဲးဝံၤမးဘၣ်ပျးယါ OK နီၤ ခဲကီၢ် ပကလဲၤကွၢ်သကိးဘၣ်ပုၢ်ဒါဆဲးတၢ်မတၤဒုးလဲၤလၢချၢဃံနီၤ လၢချၢဃံဘၣ်စု လၢစု လၢစုဒ်န့ၣ် လၢနကဆဲးယန့ၣ် ယကဆဲးလၢချၢဃံတဖၣ်ဖးလဲၣ် ဝဲထါလီၤ ဝဲထါလီၤ ကံၢ်ဃံဂၤဒီးဂၤ ခဲမုၢ်ဆ့ၣ်မးပကဒိပျးယါန့ၣ် ခဲမုၢ်ဆ့ၣ်မးယကပျးက့ၤ ယဘၣ်က့ၤပျးဆိလၢယမါ OK OK ပထံၣ်လိာ်သးလၢ ပကထံၣ်လိာ်သးလၢ ပှၤဆဲးဆၢကတီၢ်နီၤ OK see ပုၢ်ဒ့လီၤလၢ လီၤဘၣ်လၢပုၢ်လီၤ ယီၢ်သမါ ယီၢ်သမါ မ့ၢ်မကိး တၢ်ကတဲာ်ကတီၤသးဝဲအိၣ်ဒီးတၢ် ထီၣ်တၢ်မၤလိဖျိမူမူနီၢ်နီၢ်လီၤ. ပုၢ်ဒ့မူဒါစးထီၣ်ဆဲးလံ စးထီၣ်ကွဲးလံ ပနူၤထီၣ်လံ ဘၣ်ပှၤရဲၣ်ပှၤတူၢ်တၢ်ဖးကဲပိာ်ခွါ ပှၤန့ၣ် ပှၤဆဲးလၢမဲာ်ထံပူၤလီၤန့ၣ် ဆဲးဝဲဒၣ် အဝဲဒၣ်ကမၤဝဲဒီး ချၢဃံလိာ်ကမၤဝဲဒီး ကညီနီၣ်တယၢ်တဘ့ၣ်ဝဲဒၣ် ဂၢၢ်တ့ၢ်လီၤ ကွၢ်လၢ ဒီးတဘျုး တပူ တဘျုးထံတပူ ဝဲဃံဒီးဘျုးဃဲဃဲတကံၢ်မဲာ်ကံၢ်နါနီတစဲးဘၣ် မ့ၢ်ယဲပှၤဆဲးန့ၢ်ယၤပှၤယကိးဘၣ်ညါ စီၤဖျိ စီၤဖျိကး ပုၢ်ဒ့မူဒါတဂၤဒီး ဆဲးလံဒီး ဆဲး ဆဲးဃုာ်ဒီး မဲာ်သၣ်ခဲလၢာ် မ့မ့ၢ်ယပုၢ်ဒါဂၤတၢ်စံးဆၢကီးလဲၣ်နီၤ ဒီးဝဲတၢ်စံးဆၢကီးလီၤ မိၢ်ဖျဲၣ်လီၤ ပမဲာ်သၣ်က့ၤဝါဝါလီၤ မၤဘၣ်အမၤသူတဂ့ၤဘၣ်မး နစံးဆၢကဒါမကီယလဲၣ် နတဲကဒါမကီယလဲၣ် ဒီးဝဲပမိၢ်ဖျဲၣ်လီၤ ပဃးထါတပာ်နီၤကုၢ် ခဲကံၢ်ကံၢ်ပာ်ဒီးထါကုၢ် မိၢ်ဖျဲၣ်လီၤခါဒီးထါတပာ် ပာ်ဘၣ် တပာ်ဒီးထါကုၢ်ဒီး တဲနဲမး ယတၢ်ကိးနီတမံၤမး အိၣ်ဝဲလၢ Shine in Jesus. မၤမၤလဲၣ် နတဲတၢ်ဆၢကတီၢ်မ့ၢ်အိၣ်န့ၣ် နကဆဲးဖဲလဲၣ်လိာ်လဲၣ်နတဲ ယမ့ၢ်ဆဲးအီၤဆဲးလၢနၢ် ဆဲးလံမ့ၢ်ဖဲလဲၣ် နကဆဲးယၤလဲၣ် ဆဲးပှၤညီကလီ ယဆဲးလီၤဝဲနၢ် အဝဲဘၣ် နဝဲဆဲးဝဲနၢ်ဝဲပှၤမၤသးဒီနၢ် နၢ်သးဒီယဲန့ၣ်တကဲမး သးဒီနၢ်ဝဲနၢ် အနတၢ်ကူၣ်တလိၤဘၣ်န့ၣ် ခီဖျိပှၤနၢ်ပူတအိၣ်ဒီးသးဝဲန့ၣ် အိၣ်မး ဘၣ်ဆဲးယဲန့ၣ်လီၤန့ၣ် အမ့ၢ်ထံၣ်ဘျီန့ၣ် အီၣ်ဘၣ်သ့ၣ်ညါပှၤဂၤန့ၣ် အနၢ်က့ၣ် နဲမ့ၢ်လၢဆဲးမံၤယၤ ပှၤ ဘၣ်မူအီၣ်ယၤလီၤယဲ အလၢန့ၣ် ပုၢ်ဒီးဆဲးဝဲကၢ် ယတဆဲးနီတမံၤဘၣ်ကါ ဆဲးလၢ ဆဲးလၢအဝဲန့ၣ် ဆဲးယၤလဲၣ် ဆဲးမဲာ်သုးခိၣ်လဲၣ်, ဘျီမဲာ်, အဘျုးအိၣ်လၢမ့ၢ်မူဒါ, အနၤန့ၣ်ကူၣ်ဒၣ်ယၤန့ၣ်, တဲန့ၣ် နံၤလၢဂ့ၤနီၤ, ဒီပုၢ်ဒီဝဲၢ်ကိးဒံကိးဂၤ, တနံၤညါအံၤဃီဒီး ပဟဲထံၣ်ဘၣ် ယဖုဒၢသရၣ်တဂၤ, ပဘၣ်ကိးလၢသရၣ်လီၤ, တၢ်ဒ်လဲၣ်, တၢ်လၢပှၤအိၣ်ဒီးတၢ်သ့တၢ်ဘၣ် အကလုာ်ကလုာ်သ့ၣ်တဖၣ်န့ၣ် အါတက့ၢ်ပှၤကိးဝဲလၢသရၣ်လီၤ, ယဲဒၣ်န့ၣ်ပှၤကိးဝဲလၢသရၣ်တဂၤန့ၣ်, ဘၣ်မနုၤယဆဲးအီၣ်ခးအီၣ်, ယမၤတၢ်သ့ တမံၤခံမံၤဒီးပှၤကိးဝဲလၢသရၣ်အဃိ တနံၤညါပဟဲထံၣ်ဘၣ်သရၣ် ဆဲးယီၢ်တဂၤအံၤ အစုလီၢ်လၢအဆဲးန့ၢ်ယဖုဒ့မူဒါန့ၣ် အဝဲန့ၣ်မ့ၢ်တၢ်လၢ ကၠီၣ်တဲၣ်ကိးဝဲဒိကနၤလီၤ. အဝဲန့ၣ် ယအဲၣ်ဒိးသံကွၢ်လၢမ့ၢ် နမံၤဒ်လဲၣ် နအိၣ်ညိၣ်ဃီဖဲလဲၣ်န့ၣ်. ယမံၤဆၣ်ဝ့ၣ်နီၤ, ယမံၤဆၣ်ဝ့ၣ်နီၤ, ဘျိကလ့ကိးဂၤဒဲး ယမံၤဆၣ်ဝ့ၣ်နီၤ, ယအိၣ်လၢမဲၢ်တၢ်, ယအိၣ်လၢမဲၢ်တၢ်အိၣ်ဘၣ်မး, ယပူၤလီၢ်လၢလၢမဲၢ်တၢ် ယပူၤလီၢ်စဲးလံနီၤ. ပဟဲနီၤ, ဘၣ်မတၤဒုလၢ နသး နဟဲဃုထၢတၢ်မၤတခါအံၤ, ယဝါသနာအိၣ်မး, ထံတမူတကိးဆဲးဆဲးလၢညါဆဲးဘူၣ်ဘၣ်, မူကဘၣ်ပမူပၢ်အံၤန့ၣ်ဘၣ်မ့ၢ်ဧါ, လီၤဆဲးဘူၣ်ဘၣ်, လၢခံလၢဆဲးသးဝဲဒၣ် ပှၤမၢယမၢ, ဂ့ၤမၢ, ဘျီဒီး ပှၤသးဆဲးတုၤလၢ ကဲထီၣ်ဝဲတၢ်ဖံးတၢ်မၤတမံၤမ့ၢ်ဒ်န့ၣ်, ဖဲထီၣ်စဲး လူၤထီၣ်တၢ်မၤလိာ်မ့ၢ်နီၢ်နီၢ်လီၤဟဲက့ၤဆဲးတၢ် မ့ၢ်ဂ့ၤဒိၣ်မးလီၤနီၤ, ခီဖျိတၢ်လုၢ်အီၣ်နီၢ်ခိသးသမူန့ၣ် ဒီပုၢ်ဝဲၢ်တမ့ၢ်သ့ထဲလၢဘၣ် ဖဲစံာ်ဖဲဃုာ်ဘၣ် လဲၤမၤတၢ်လၢရူၢ်လၢတ့ ဒီးဘၣ်လဲၤမၤတၢ်လၢ ပတဲလၢကိးမံၤသ့ၣ်တဖၣ်လီၤနီၤ, အသ့ကလုာ်ကလုာ် ပှၤလၢသးအ့ၣ်စဲသ့ၣ်တဖၣ်န့ၣ် ဒီးကဘၣ်မ့ၢ်တၢ်ပှၤလၢတၢ်လၢအိၣ်လံနီၤ, တၢ်လၢအိၣ်စံးတၢ်န့ၣ် တၢ်ဟဲန့ၢ်ကဘၣ်အိၣ်, တၢ်ဟဲန့ၢ်မ့ၢ်တအိၣ်ဘၣ် နမၤကဲဒ်လဲၣ်လီၢ်န့ၣ် အတကဲထီၣ်သးတသ့ဘၣ်နီၤ, တခါဒီးန့ၣ် အဲၣ်ဒိးသံကွၢ်နၤန့ၣ် လဲၤထီၣ်န့ၢ်တၢ်မၤလိဖဲလဲၣ်တခီလဲၣ်. ထီၣ်တၢ်မၤလိဘၣ်ကီး, သရၣ်မ့ၢ်ယကတၢၢ်တဂၤန့ၣ် ထီၣ်ဝဲဒၣ်လၢ ကိရံယါန့ၣ်ဘျီ တအိၣ်လၢၤဘၣ် လၢထီၣ်ကိရံယါဘျီဟဲက့ၤလီၤဘၣ် မၤအီၣ်တီၢ်, ဘျီဒီးဃုဒၣ်တၢ်မၤလၢ သရၣ်လၢသီတဂၤ ဘျီဒီးထီၣ်ဝဲဒၣ်လၢဖံတဝီ, န့ၣ်လဲၤမၤလီၤတံၢ်လီၤဆဲး, န့ၣ်လီၤမၤလီၤတံၢ်လီၤဆဲးလံ. လၢနဆဲးလိတိခိၣ်န့ၣ် နဆဲးန့ၢ်မတၤတဂၤလီၤ. တိခိၣ်န့ၣ် လံာ်ထီၣ်တၢ်မၤလိဝံၤမးဟဲက့ၤဆဲးန့ၢ်ဘၣ်ညီဘူၣ်, အဃိန့ၣ်ဘၣ်ဆဲး ဘၣ်မၤလိသးလၢတၢ်ဆဲးတၢ်တခါခါဘၣ်မ့ၢ်ဧါ, ယဆိကမိၣ်ယၤန့ၣ် တၢ်မၤမ့ၢ်တမ့ၢ်သ့ၣ်ညါလီၤနီၤ, ပသံကွၢ်နၤလၢ နအဲၣ်ဒိးန့ၢ်ပှၤလၢပအိၣ်တဃဲၤဒီးနၤ ပတဲမးလၢသးသမူတံၤသကိးန့ၣ် ဒ့မုၣ်တဂၤန့ၣ် ဘၣ်ယၤန့ၣ်တဲလၢ နအဲၣ်ဒိးလၢအညၣ်ဝါဝါဖိန့ၣ် ဘၣ်မတၤဒ်လဲၣ် နအဲၣ်ဒိးဒ်န့ၣ်လဲၣ် နစ့ပှၤတသ့စဲးဖိကံအတၢ်ခါန့ၣ် ခဲအံၤမ့ၢ် တၢ်အံၤဘၣ်သးလၢညၣ်ဝါဝါမ့ၢ်ဘၣ်မ့ၢ်သး ညၣ်ဝါက့ ဘၣ်သးဆဲး အဝဲ ကးဒ်သိးပကးအံၤမး ဒ်သိးပဆီၣ် ဒ်သိး တၢ်ထူမး ဘၣ်သးလီၤကီလၢဆဲးတၢ်ထူယဲ အဃိန့ၣ်ဘျီဒီး ဘၣ်သးဆဲးန့ၢ်တၢ်ထူ အဃိန့ၣ် ဘၣ်သးညၣ်ဝါက့ တၢ်ဆဲးတၢ်ထူန့ၣ် ညၣ်ဝါကဲ ကွၢ်ဖျါက့ န့ၣ် အခါလၢဖျါကစုကဲ ဘၣ်ယၤန့ၣ်တဲလၢနကဆဲးနီၤ စးထီၣ်လၢကီၢ်ကၠူဘိလီၤတုၤလၢထံကိန့ၣ် ပၣ်က့ၤဒီးမဲာ်ညါလိၣ်ယတလိၣ်လၢၤဘၣ်နီၤ, ဆဲးခဲလၢာ်ခဲဆ့ဝဲန့ၣ် ပှၤနံၤဒ်န့ၣ် နာ်က့ၤဂ့ၤမး, ဒီးနအဲၣ်ဒိး တဲတၢ်တမံၤမံၤဧါ ဘၣ်ဃးလၢနတၢ်မၤတခါဒီး ဒုးသ့ၣ်ညါပုၢ်ဝဲၢ် လၢကါခိၣ်ကါဃၢၤန့ၣ်နီၤ. တမုၢ်တကိးလၢအီၣ်ယံၤအီၣ်ဘူးမ့ၢ်ဧါ အိၣ်လၢခီၣ်ချၢသ့ၣ် မ့ၢ်ဟးက့ၤလီၤလၢမဲၢ်တၢ်ဘၣ်လၢကၠီဝၤတၢ် ဘၣ်လၢထၣ်စီၤညါတပၤန့ၣ်ဒုး ဟဲဆဲး ဒ်သိးလၢယၤန့ၣ်ကွၢ်ဒ်လီၤမး ဟဲဆဲးလၢ မဲၢ်တၢ်လၢဘၣ်မၤအံၤမး မ့ၢ်လီၤဒုးယမံၤလၢ ဆၣ်ဝံၣ် မံၤလၢဆၣ်ဝံၣ် ယ Facebook မ့ၢ်ဒုး Heroine အဝဲဘၣ်သးဆဲးဒုး ติดต่อ န့ၣ် เบอร์โทร ဒုး 063-579-6889. အခီပညီန့ၣ် မ့ၢ်တုၤလၢပှၤအဲၣ်ဒိးဆဲးဝဲတဘျီဃီဃီန့ၣ် ကဘၣ်အိၣ်ဒီးအခံက့နီၤ, အကဘၣ်ဆဲးကျိးဆိန့ၣ်မ့ၢ်ဧါ, တၢ်ဆဲးတနံၤညါ သူအီၣ်တၢ်ဆဲးကဒီး ဒီနံၤသၣ်ခါညါ, အမ့ၢ်ဒီပုၢ်ဝဲၢ်မ့ၢ်အဲၣ်ဒိးဆဲး သုအီၤဟဲကထုးအီၤလၢကဆဲးဒုးအတညီဘၣ်နီၤ, ကဘၣ်ဟ့ၣ်တၢ်ဆၢကတီၢ်ဒ်သိး ပဝဲ ဖုဒ့သရၣ်ကဘၣ်နီၤန့ၢ်ဝဲခံစ့ၢ်ကီး, နအဲၣ်ဒိးတဲအါထီၣ်တၢ်ဝဲ အိၣ်လၢၤဘၣ်, မ့ၢ်န့ၣ်လီၤ. စံးဘျုးဘၣ်ပဒီပုၢ်ဝဲၢ်သရၣ် ဆဲးကၠီတဂၤဒိၣ်မး မုၢ်ကီၢ်နမံၤလၢ ဆၣ်ဝံၣ်, ဆၣ်ဝံၣ်, ဖုသရၣ်ဆၣ်ဝံၣ်ဒိၣ်မး လၢဟ့ၣ်ပှၤတၢ်ဆၢကတီၢ်လၢပကသံဒိးသံကွၢ်, ဒ်သိးတဲဝဲန့ၣ်နီၤ အိၣ်က့ၤဘၣ်မၤ မ့ၢ်တီၢ်နီၤ, တမ့ၢ်ထဲလၢဒီပုၢ်ဝဲၢ်လၢအိၣ်လၢကီၢ်တၢၢ်ကီၢ်ချၢတမ့ၢ်ဘၣ်, ဒီပုၢ်ဝဲၢ်လၢအလီၢ်ကီၢ်ဆဲးတၢ်အိၣ်လၢကစၢၢ်ကလိမ့ၢ်ဂ့ၤ, အိၣ်လၢဘီကီးမ့ၢ်ဂ့ၤဒီး ဆဲးကျိးန့ၢ်ဒီး phone number လၢဟ့ၣ်လီၤဝဲမုၢ်ကီၢ်ဒီး Facebook န့ၣ် သ့ဝဲဒၣ်န့ၣ်လီၤ. အကတၢၢ်န့ၣ် ပစံးဘျုးဘၣ် ဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲ အီၣ်ဆူၣ်အီၣ်ချ့.